နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ် ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တနၤညါအံၤ ယကဟဲပာ်ဖျါထီၣ်ပှၤလၢ အဆှၢဃီၤတၢ်မၤစၢၤသ့ၣ်တဖၣ်အမံၤအသၣ်နီၤ. ပှၤဆှၢဃီၤတၢ်မၤစၢၤဝဲဒၣ်ထဲတဒူၣ်လီၤနီၤ. အနီၢ်ကီၢ်တၢ်တဒူၣ်အံၤန့ၣ် အဆှၢဃီၤဝဲဒၣ်စ့န့ၣ်လၢမဟါတနံၤလံနီၤ, ခီဖျိလၢအဝဲဒၣ်တဟ့ၣ်ယၤတၢ်စံးဆၢလီၤတံၢ်လီၤဆဲးဒံးဘၣ်နီၤ. စ့လၢယလဲၤထုးထီၣ်ပာ်ဝံၤလံနီၤ, ခီဖျိလၢတဒိးန့ၢ်ဘၣ်တၢ်စံးဆၢနီတမံၤဒံးဘၣ်အဃိသတးန့ၣ်ဒီး ယပာ်ဖျါထီၣ်န့ၢ်အီၤတသ့ဒံးဘၣ်နီၤ. ဒီးတနံၤညါအံၤ အဝဲဒၣ်ဟ့ၣ်ယၤတၢ်စံးဆၢလံနီၤ, လၢကျိၣ်စ့သ့ၣ်တဖၣ်န့ၣ် ကလဲၤဝဲဒၣ်လၢအကျိၤအကျဲဒ်လဲၣ်န့ၣ်လီၤ. အဝဲဒၣ်ပှၤဆှၢဃီၤတၢ်မၤစၢၤတဒူၣ်အံၤန့ၣ် ဆှၢဃီၤဝဲဒၣ်စ့လၢယစုပူၤန့ၣ် 5847 ဘးဒီး 26 စတၢၣ်, 26 စတၢၣ်ခါဒုးဒ်ညီနုၢ်အသိးလီၤ, လဲၤထုးထီၣ်တန့ၢ်ဘၣ်နီၤ, န့ၢ်ဘၣ်ဝဲဒၣ်စ့ 5847 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်နီၤ ပှၤလၢအမၤစၢၤတၢ်သ့ၣ်တဖၣ်န့ၣ်နီၤ အိၣ်ဝဲဒၣ်တၢ်လီၢ်တၢ်ကျဲန့ၣ် ကိးဝဲဒၣ်လၢ Waste Center လၢ Texas ကီၢ်အမဲရကၤန့ၣ်လီၤ. အပူၤကွံာ်န့ၣ် ဆှၢဃီၤတ့ၢ်လံ တၢ်မၤစၢၤစ့ၢ်ကီးနီၤ, တဝီညါအံၤပၢၢ်ထီၣ်ကဒီးလံ. ပှၤမၤစၢၤတၢ်ခဲလၢာ်န့ၣ်နီၤ ဒ်အမံၤအသၣ်လၢပှၤကွဲးန့ၢ်ယၤန့ၣ် အိၣ်ဝဲဒၣ်ခဲလၢာ် 19 ဂၤနီၤ, ပှၤတိခိၣ်တဂၤကိးဝဲဒၣ်အမံၤလၢ စီၤဖိဝံ မၤစၢၤဝဲဒၣ်တပီၢ်, ခံဂၤတဂၤန့ၣ် စန့ၤအ့ပၢ် မၤစၢၤဝဲဒၣ်တပီၢ်, သၢဂၤတဂၤန့ၣ် စီၤဆၣ် မၤစၢၤဝဲဒၣ် 40 လၢအမဲရကၤက့နီၤ, လွံၢ်ဂၤတဂၤန့ၣ် စီၤကလါ မၤစၢၤဝဲဒၣ် 50, ယဲၢ်ဂၤတဂၤန့ၣ် တံကၠီၤစ့ၣ် မၤစၢၤဝဲဒၣ် 20, ဃုဂၤတဂၤန့ၣ် မဲၣ်လး မၤစၢၤဝဲဒၣ်တပီၢ်, နွံဂၤတဂၤန့ၣ် ဘျဲၣ်စ့ မၤစၢၤဝဲဒၣ်တပီၢ်, ဃိးဂၤတဂၤန့ၣ် မီၤစၤ မၤစၢၤဝဲဒၣ်တပီၢ်, ခွံဂၤတဂၤန့ၣ် ကၠီပှၢ် မၤစၢၤဝဲဒၣ်တပီၢ်, နီၣ်ဂံၢ် 10 န့ၣ် စီၤဒူဒူ မၤစၢၤဝဲဒၣ်တပီၢ်, နီၣ်ဂံၢ် 11 န့ၣ် သရၣ်မုၣ်လါမ့ၤ မၤစၢၤဝဲဒၣ်တပီၢ်, နီၣ်ဂံၢ် 12 န့ၣ် သၣ်စ့အူ မၤစၢၤဝဲဒၣ် 50, နီၣ်ဂံၢ် 13 န့ၣ် စါအီၤ မၤစၢၤဝဲဒၣ် 60, နီၣ်ဂံၢ် 14 န့ၣ် အဲၣ်ချ့ မၤစၢၤဝဲဒၣ်တပီၢ်, နီၣ်ဂံၢ် 15 န့ၣ် ကျိၣ်ထူဘီ မၤစၢၤဝဲဒၣ်တပီၢ်, နီၣ်ဂံၢ် 16 န့ၣ် တံအဲၣ်စ့ မၤစၢၤဝဲသၢပီၢ်, နီၣ်ဂံၢ် 17 န့ၣ် ဆီမံ မၤစၢၤဝဲဒၣ်တပီၢ်, တၢ်တဂၤယဖးအမံၤမ့ၢ်ကမၣ်ဝံသးစူၤနီၤ, နီၣ်ဂံၢ် 18 န့ၣ် ဆၣ်ၡံ မၤစၢၤဝဲဒၣ် 20, 19 အကတၢၢ်တဂၤန့ၣ် ဝါဖိ မၤစၢၤဝဲဒၣ်တပီၢ်န့ၣ်လီၤ. ဒီးစ့သ့ၣ်တဖၣ်အံၤဒီး ဒ်သိးလၢယတဲမုၢ်ကီးန့ၣ်လီၤ, ဆှၢဃီၤဝဲဒၣ်န့ၢ်ဝဲဒၣ်လၢစ့ယိၤန့ၣ် 5847 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤလၢအဆဲးကျိးဆဲးကျၢလိာ်သးဒီးယၤန့ၣ် မၢလီၤဃာ်ယၤဒ်အံၤ, တဲဝဲဒၣ်တိခိၣ်တခါန့ၣ် မၤစၢၤဝဲဒၣ် ပှၤစံၣ်မှံဟးဖျိး ပှၤဘၣ်ကီဘၣ်ခဲလၢသုးက့သၢသ့ၣ်တဖၣ်န့ၣ် 30000, လၢသုးက့သၢန့ၣ် 30000 န့ၣ်လီၤ. ဆူမဲာ်ညါတခါကဒီးန့ၣ် မၤစၢၤဝဲဒၣ်သုးက့သၢ သုးရ့ၣ်ခွံ 2000, သုးက့သၢ လၢသုးရ့ၣ်ခွံအဂီၢ် 2000 န့ၣ်လီၤ. ဝံၤဘျီန့ၣ် အကတၢၢ်တခါန့ၣ်ဒီး စ့န့ၣ် အိၣ်တ့ၢ်က့ၤဝဲဒၣ် 847 ဘး, အဝဲဒၣ်ပှၤလၢအဆဲးကျိးဒီးယၤန့ၣ် တဲဝဲဒၣ်စ့လၢအအိၣ်တ့ၢ်က့ၤသ့ၣ်တဖၣ်န့ၣ် ပာ်သူက့ၤ လၢယတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. ယတဲအီၤဒီးတၢ်တခါအံၤမ့ၢ်အလီၤတံၢ်ယၤ မ့ၢ်ကမၣ်ခီဧါ. အဃိသတးဒီးန့ၣ်ဒီး အနီၢ်ကီၢ်ဒီးယသးခုမးနီၤ, တၢ်စ့ 847 ဘးညါ, အဃိသတးဒီးန့ၣ်ဒီး စံးဘျုးစံးဖှိၣ်ဘၣ် ပှၤလၢအဝဲဒၣ်ဆှၢဃီၤတၢ်မၤစၢၤတဘျီအံၤဒိၣ်မးန့ၣ်လီၤ. ဒီပုၢ်ဒီဝဲၢ်အိၣ်ဝဲဒၣ်လၢ Waste Center လၢ Texas ကီၢ်အမဲရကၤသ့ၣ်တဖၣ် လၢသုပာ်တ့ၢ်န့ၢ်သိပှ့ၤချါပှ့ၤလၢယဂီၢ် ဖးအါညါန့ၣ်လီၤ. အဝဲအံၤမ့ၢ်ဝဲဒၣ် ပှၤမၤစၢၤတၢ် ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ် အမံၤအသၣ်ဒီးအတၢ်ပာ်ဖျါလၢမုၢ်တနံၤညါအံၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ပာ်ဖျါဒုးသ့ၣ်ညါ ထဲထဲအံၤပာ်စၢၤလီၤ. တၢ်ဘျုးလီၤ.